နံၤလၢအဂ့ၤ တမူတကိးသ့ၣ်တဖၣ် ကိးဒံနီၢ်ဂၤဒဲးနီၤ, တနံၤညါအံၤ ယကဟဲဖးတၢ်ကစီၣ်စဲးဖိ, တၢ်ကစီၣ်န့ၣ် ဟံးန့ၢ်လၢ ไทยรัฐ နီၤ, ယကဒုးကွၢ်ဒီပုၢ်ဝဲၢ်တကဲး, ကွၢ်ထံၣ်, မ့ၢ်သုကထံၣ်ယၤလၢ computer ပူၤနီၤ. ที่ชายแดนไทยพม่ากันหน่อยนะครับ มีเหตุยิงแบบสนั่นชายแดน คุณผู้ชม ทหารกะเหรี่ยงนายหนึ่งเมาครับ ไปยิงถล่มเพื่อนด้วยกันดับไปสี่ศพ สุดท้ายหนีถูกล้อมจับแล้วก็ถูกวิสามัญเป็นศพที่ห้าครับ အဝဲန့ၣ်မ့ၢ်ဝဲဒၣ် တၢ်ကစီၣ်လၢအကဲထီၣ်သးလၢမဟါလံနီၤ, ဖဲလါထီၣ် 3 1 2019 နီၤ, ယဟံးန့ၢ်လၢ ไทยรัฐ အတၢ်ကစီၣ်န့ၣ် တၢ်ကစီၣ်ခိၣ်တီတဲဝဲဒၣ်လၢ ကညီဖီၣ်စုကဝဲၤမူးသံးခးလီၤအသးသံလွံၢ်ဂၤ, အဝဲန့ၣ်တၢ်ကစီၣ်အခိၣ်တီ ဒီးတၢ်ကစီၣ်အခိၣ် ပကတဲဒ်လဲၣ် ယိၤတဲဝဲဒၣ် หัวข้อข่าว နီၤ, ကွဲးဝဲဒၣ်ဒ်အံၤ, ကညီဖီၣ်စုကဝဲၤသုးတဂၤ မူးသံးခးဝဲဒၣ်အသကိးတဖၣ် သံဝဲဒၣ်တဘျီဃီန့ၣ်လွံၢ်ဂၤ, လၢခံန့ၣ် အသကိးလၢအဂၤတဖၣ်ခးကဒါက့ၤအီၤ, ဒီးအဝဲဒၣ်သံစ့ၢ်ကီးန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါဒ်အံၤ, တဲဝဲဒၣ် ထံဆၢကီၢ်ဆၢအတၢ်ကစီၣ်လၢကၠီၣ်တဲၣ်တခီ စံးဝဲဒၣ်ဒိးန့ၢ်ဘၣ်တၢ်ကစီၣ်လၢကညီဖီၣ်စုကဝဲၤအသုးတဂၤ အလီၢ်အလၤန့ၣ် ယိၤကိးဒၣ်လၢ ร้อยโท အလီၢ်အလၤန့ၣ်မ့ၢ်ဝဲဒၣ် ร้อยโท အမံၤလၢ အောင်အောင်ဝေး, အဝဲဒၣ်န့ၣ်မ့ၢ်ဝဲဒၣ် BGF အသုး လၢအမ့ၢ်ဝဲဒၣ်သုးခိၣ်ဆံၣ်သူးအပှၤ, သူဝဲဒၣ်ကျိ M16 န့ၣ် ခးဝဲဒၣ်အသကိးလၢအအိၣ်တပူၤဃီတဖၣ်န့ၣ် သံဝဲဒၣ်တထံၣ်ဃီန့ၣ်လွံၢ်ဂၤ, တၢ်ဂ့ၢ်ကဲထီၣ်အသးဖဲမဟါ, ဖဲမဟါန့ၣ် အခီပညီတၢ်ကစီၣ်န့ၣ် ရၤလီၤဝဲဒၣ်ဖဲမဟါတနံၤ, မ့မ့ၢ်လၢမဟါန့ၣ် အခီပညီတၢ်ကစီၣ်န့ၣ် ကကဲထီၣ်ဝဲဒၣ်လၢလါထီၣ် 2 သီ, 2 သီ January 2019, ဖဲမဟါတဲဝဲ အောင်အောင်ဝေး န့ၣ် ဖဲအမူအဒါဝံၤ ခီပညီလီၤမူလီၤဒါဝံၤနီၤ, အဝဲဒၣ်ဟဲက့ၤအီသံးဖဲသဝီကိးဝဲဒၣ်လၢ ห้วยซ่าน တၢ်လၢ ห้วยซ่าน ဖဲမြဝတီ အတၢ်ပၢ, ห้วยซ่าน န့ၣ် မ့ၢ်ဝဲဒၣ်ယိၤဟးဖျိးအသဝီ, ဘၣ်မနုၤဃိယဘၣ်ကိးလၢယိၤဟးဖျိးအသဝီလဲၣ်န့ၣ် တၢ်လၢ ယိၤသ့ၣ်တဖၣ်န့ၣ် အဝဲဒၣ်လဲၤအိၣ်ဆိပာ်စၢၤလၢကီၢ်ပယီၤပူၤ လၢပှၤတချုးနီၤထံနီၤကီၢ်အဆၢဒံးဘၣ်လံ. အဃိသတးဒီး ဖဲပှၤနီၤထံနီၤကီၢ်ဘျီဒီး အသုဝဲသ့ၣ်တဖၣ်န့ၣ် အိၣ်တ့ၢ်က့ၤဝဲဒၣ် လၢကီၢ်ပယီၤအပူၤန့ၣ်, ကဲဒုးကဲယိၤဘၣ်ဆၣ်နာ်က့ဒီး ကဲက့ၤဝဲဒၣ်ပှၤကီၢ်ပယီၤအဖိန့ၣ်လီၤ. တၢ်ဂ့ၢ်န့ၣ် ကဲထီၣ်ဝဲဒၣ်သးဖဲ သဝီတဖျၢၣ်န့ၣ် ကိးဝဲဒၣ်လၢ ห้วยซ่าน လၢယိၤဟးဖျိးအသဝီတဖျၢၣ်အပူၤန့ၣ်လီၤ. လၢအစီၤစုၤဒီးကီၢ်ဆၢ ဒီးကၠီၤစုၤဒီးသူမှဲကျိန့ၣ်သ့န့ၣ် 5 ကံလိ, တၢ်ဂ့ၢ်န့ၣ် ကဲထီၣ်အသးလၢတဲဝဲဒၣ် မ့ၢ်ဝဲဒၣ်လၢတၢ်ကတိၤသကိးလိာ်သးတနုာ်လီၤသးနၢ်ပူၤဘၣ်န့ၣ်လီၤ. ခီဖျိလၢတဲဝဲဒၣ် မူးသံးကဒီးအဃိ, ခီဖျိလၢအီသံးန့ၣ်သ့န့ၣ် မ့ၢ်တဲလိၤလိၤ, အီသံးဘျီဒီး မူးထီၣ်သံးဒီး တဲသကိးတၢ်တဆှၢညါန့ၣ် တနုာ်လီၤနၢ်ပူၤဘၣ်. အဃိသတးဒီးန့ၣ် အောင်အောင်ဝေး န့ၣ် ကဝံထီၣ်ဝဲဒၣ် M16 တဆိန့ၣ် လဲၤတၢ်ဒၢးဃီၤဝဲဒၣ်သကိးဖဲန့ၣ်ဒီး သံဝဲတပျၢ်ဃီန့ၣ် လွံၢ်ဂၤတထံၣ်ဃီန့ၣ်, ဝံၤဘျီန့ၣ် အဝဲဒၣ်န့ၣ် ပကတဲဒ်လဲၣ် စံၣ်ဖျိး, စံၣ်ဖျိး ဖဲအဝဲဒၣ်စံၣ်ဖျိးအဆၢကတီၢ်ခါန့ၣ် အဝဲဒၣ် စံၣ်ထီၣ်ဝဲဒၣ်လၢကျဲမုၢ်ခိၣ်, ပှၤနီၣ်ထီၣ်နီၤလီၤတၢ်ကျဲမုၢ်ဖးဒိၣ်ဒီး ပှၤဟးထီၣ်ဟးလီၤအိၣ်တၢ်ဃီ, အဝဲထံၣ်ဝဲဒၣ် ဆိုင်ကယ် တဆိဘျီဒီး ကိးပတုာ်ဝဲတန့ၢ်ဘၣ် ဝဲခးဝဲဒၣ် ဆိုင်ကယ် ကစၢ်ဘၣ်ဒိနးတချုးဒီး တမျၢ်န့ၢ်ပှၤ ဆိုင်ကယ် လီၤ. အဝဲနီၣ်ထီၣ်ပှၤ ဆိုင်ကယ် န့ၣ် စံၣ်ကဒီးဝဲဒၣ် ကၠီၤစုၤလီၤ. တၢ်ဂ့ၢ်လၢအကဲထီၣ်န့ၣ် ခီပညီဖဲခးသံအသကိးလွံၢ်ဂၤအလီၢ်န့ၣ် ဒီးတၢ်လီၢ်လၢအဝဲစံၣ်န့ၣ် ကၠီၤစုၤဝဲဒၣ် 3 ကံလိ, 3 ကံလိန့ၣ် အဝဲတၢၢ်ကွံာ်ဝဲဒၣ် ဆိုင်ကယ် လီၤ. အဝဲစံၣ်ဝဲဒၣ်လၢတၢ်ခဲကျါန့ၣ်, စံၣ်အိၣ်ခူသူၣ်ဝဲဒၣ်လၢတၢ်ခဲကျါန့ၣ်လီၤ. မ့မ့ၢ်လၢပှၤ ဆိုင်ကယ် ကစၢ်လၢဘၣ်ဒိဘၣ်ထံးနးတချုးတဂၤန့ၣ် ဘၣ်တၢ်လဲၤဆှၢကဒါက့ၤအီၤလၢမဲၢ်ဆီးတၢ်ဆါဟံၣ်, အခီပညီတၢ်ဂ့ၢ်တၢ်လီၢ်လၢအကဲထီၣ်သးလၢပှၤခးလိာ်သးအလီၢ်ဒီးထံဆၢကီၢ်ဆၢန့ၣ် တယံာ်လၢကဲဆီးဘၣ်. အဃိသတးန့ၣ်ဒီး ပှၤမၢ ပှၤဟဲတီက့ၤဝဲဒၣ်ပှၤလၢအဘၣ်ဒိပှၤ ဆိုင်ကယ် ကစၢ်တဂၤန့ၣ် ဟဲယါ ဟဲကူစါအသးလၢမဲၢ်ဆီးတၢ်ဆါဟံၣ်န့ၣ်လီၤ. ဒီးတဲဝဲဒၣ် တုၤမ့ၢ်လၢတၢ်ဂ့ၢ်သ့ၣ်တဖၣ်န့ၣ် နုာ်ဃီၤဒီးဟူထီၣ်ဝဲဒၣ်တုၤလၢသုးခိၣ်ဆံၣ်သူးအနၢ်ပူၤဘျီန့ၣ်, တၢ်ကဲဝဲဒၣ်သုးခိၣ်ဆံၣ်သူးအပှၤလီၤဒီး တၢ် BGF အသုးဒီးနီၤ, တုၤမ့ၢ်လၢအဝဲဒၣ်ဟူထီၣ်ဝဲဒၣ်လၢသုးခိၣ်ဆံၣ်သူးအနၢ်ပူၤတဘျီန့ၣ်, သုးခိၣ်ဆံၣ်သူးန့ၣ် ကွဲးလိာ်သးဒီးအပျဲၢ်အဘီၣ်တနီၤ, ဒီးမြဝတီအပၢၤကီၢ်တနီၤ အခီပညီပယီၤန့ၣ်သုန့ၣ်, ပယီၤအပၢၤကီၢ်ဖဲန့ၣ်န့ၣ်, ဒီးကညီဖီၣ်စုကဝဲၤလၢ DKBA တခီ ပာ်ဖှိၣ်ထီၣ်ဝဲဒၣ်အသးန့ၣ် ကအိၣ်ဝဲဒၣ်အဂၤ 70 ဃၣ်ဃၣ်, လဲၤလူၤဝဲဒၣ် အောင်အောင်ဝေး န့ၣ်လီၤ. ဒီးလဲၤတုၤဝဲဒၣ်လၢ အောင်အောင်ဝေး အတၢ်လီၢ် လၢအစံၣ်အိၣ်ခူသူၣ်ဘျီန့ၣ် လဲၤဝိုင်းတံၢ်ဃာ်ဝဲဒၣ် ဝးဆှးကလၤသုဘၣ်လီၤ. လဲၤဝိုင်းတံၢ်ဃာ်ဝဲဒၣ် ဘၣ်ဆၣ်သနာ်က့န့ၣ် အဝဲဒၣ် တမ့ၢ်လၢခးဝဲဒၣ် အောင်အောင်ဝေး တထံၣ်ဃီဘၣ်, တဲလီၤဝဲဒၣ်လၢ ပကတဲဒ်လဲၣ် လၢ online ဖိန့ၣ်မ့ၢ်နီၤ, တဲလီၤဝဲဒၣ်လၢမၢပာ်လီၤတၢ်စုကဝဲၤ, အခီပညီန့ၣ် ဃ့ကညးဝဲဒၣ်မ့ၢ်, ဟဲဟ့ၣ်လီၤက့ၤနသး နတၢ်ကမၣ်အိၣ်လံန့ၣ် ပသ့ၣ်ညါလံ ခဲခါအံၤန့ၣ် နမၤသံတၢ်, ဟဲဟ့ၣ်လီၤက့ၤနသး ဘၣ်ဆၣ်သနာ်က့ တဲဝဲဒၣ် អ៊ុំ អ៊ុំဝ့ န့ၣ် တကနၣ်ဝဲဒၣ် ပှၤလၢအလဲၤဝိုင်းတီးအီၤသ့ၣ်တဖၣ်န့ၣ် အကလုၢ်ဘၣ်. ခီဖျိလၢတကနၣ်ဝဲဒၣ်ဘၣ်န့ၣ် တကးဒံးဘၣ် အဝဲဒၣ်ခးဆၢဝဲဒၣ်ပှၤလၢအလဲၤဝိုင်းတီးအီၤသ့ၣ်တဖၣ်န့ၣ် လၢကျိကဒီး ဒီး ဝံသးစူၤ ဒီးနလဲၤခးဆိပှၤကညီလၢကျိကဲန့ၣ်ဘျီဒုး နဲနအိၣ်တဂၤဒီး ဒီးကျိလၢအဂၤဖၣ်အခိၣ် 70 ညါ နဲနတၢ်တခိၣ်လီၤဘျီဒုး နအိၣ်ဘှံးချုးဝဲလဲၣ်. တပျၢ်ညါန့ၣ်လီၤနၤ, ပှၤခးကဒါက့ၤ អ៊ុំ អ៊ុំဝ့ ထံဒီး အဝဲသံဝဲဒၣ်ဖဲန့ၣ်န့ၣ်, အဃိသတးဒီးန့ၣ်ဒီး ပာ်ဖှိၣ်က့ၤဝဲဒၣ်ပှၤလၢအသံသ့ၣ်တဖၣ်န့ၣ်ဒီး ခဲလၢာ်န့ၣ် တိခိၣ်န့ၣ်သံလွံၢ်ဂၤ, ဒီး អ៊ុំ អ៊ុំဝ့ န့ၣ်သံကလၢခံ, အခီပညီန့ၣ် တၢ်ဂ့ၢ်တၢ်ကျိၤလၢအကဲထီၣ်သးတဘျီညါန့ၣ် ပှၤသံဝဲဒၣ်ခဲလၢာ်န့ၣ် ယဲၢ်ဂၤ, ဒီးဘၣ်ဒိနးတချုးန့ၣ်တဂၤ လၢအမ့ၢ်ဝဲဒၣ် ဆိုင်ကယ် အကစၢ်န့ၣ်လီၤ. အဃိသတးဒီးအဝဲန့ၣ် တၢ်လၢတၢ်အီသံးတၢ်အီမ့ၤသ့ၣ်တဖၣ်န့ၣ်ဒီး ပကဘၣ်အိၣ်ဒီးတၢ်ပလီၢ်သူၣ်ပလီၢ်သးနီၤ ဒီပုၢ်ဒီဝဲၢ်သ့ၣ်တဘျီဘျီ, ပှၤလၢအအီသံးမူၤသံးလၢတၢ်ကီတၢ်ခဲတအိၣ်ဘၣ်န့ၣ်အိၣ်, ဘၣ်ဆၣ်နာ်က့ဒီး ပှၤတနီၤမူၤထီၣ်သံးန့ၣ် တၢ်ကီတၢ်ခဲအိၣ်, ပှၤတနီၤန့ၣ် ပၢၤသူၣ်ပၢၤသးပၢၤစုပၢၤခီၣ်တန့ၢ်ဘၣ်, လၢတုၤမ့ၢ်လၢမူၤထီၣ်သံးဘျီန့ၣ် ပှၤသ့ၣ်တဖၣ်န့ၣ် တကြၢးဘၣ်လၢဒုးဖီၣ်လၢတၢ်စုကဝဲၤဘၣ်နီၤ. အခီပညီန့ၣ်ဒီး ဒ်သိးဒီး ပကတဲတ့ၢ်မးလၢကဲတၢ်ပလီၢ်ဆိဘၣ်စၢၤတခါ, နသ့နဘၣ်မ့ၤ နဘူၣ်တၢ်တမ့ၤ, နခးပယီၤမ့ၤ နခးဒုၣ်ဒါဘူၣ်တမ့ၤ, ဘၣ်ဆၣ်နာ်က့ နမ့ၢ်မူၤသံး နမ့ၢ်တကျိးဘၣ်ကန့ၣ်န့ၣ် ယဆိကမိၣ်သးတပ့ၢ်တဝါဘၣ်, ကကဲထီၣ်တၢ်ဘၣ်ဒိဘၣ်ထံး ဒ်သိးဒီးတၢ်ဂ့ၢ်တၢ်ကျိၤအကဲထီၣ်သးဝဲအံၤ, အဃိသတးဒီးန့ၣ် အဝဲန့ၣ်မ့ၢ်တၢ်ကစီၣ်တခါ လၢအဲၣ်ဒိးဟဲဒုးသ့ၣ်ညါ ဒီပုၢ်ဒီဝဲၢ်သ့ၣ်တဖၣ် လၢတနံၤညါအံၤန့ၣ်လီၤ. တနံၤညါအံၤဒီးကတိၤပာ်ဖျါဘၣ်စၢၤထဲအံၤလီၤ. တၢ်ဘျုးလီၤ.